ကဲနီၤ တနံၤညါအံၤန့ၣ်န့ၣ်နီၤ ပသးအိၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီး လၢပဝဲ KTG ပကရၢခိၣ်သရၣ်နါထၢဖိ အဝဲနီၢ်ကစၢ်ဒၣ်ဝဲ ဟဲဆှၢဃီၤဝဲဒၣ်တၢ်တိစၢၤမၤစၢၤဆူနီၤ ကရံၣ်နံၣ်ဘၣ်ကီဘၣ်ခဲအဂီၢ် လၢတနံၤညါအံၤအကတီၢ်ပူၤ, ဒီးအဃိန့ၣ်ဒီး အဆိန့ၣ်န့ၣ်နီၤ ပကနုာ်လီၤ သံကွၢ်ဝဲဒၣ် KTG ကရၢခိၣ်သရၣ်နါထၢဖိ ဘၣ်ဃးဒီးအဝဲ ဟဲကၠီၣ်ဝဲတၢ်ဃၢၤတၢ်ဃီၣ်လၢအဘၣ်ဃးတဂၤလဲၣ်, ဒီးအဝဲကပာ်ဖျါထီၣ်န့ၢ်ပှၤ ဒီးပှၤလၢအသူၣ်အိၣ်သးအိၣ်တိစၢၤမၤစၢၤတၢ်တဒူၣ်ဒီးတဒူၣ် အဝဲစ့ၢ် အဝဲကပာ်ဖျါထီၣ်န့ၢ်ပှၤ လၢနံၤဒီးဆၢကတီၢ်န့ၣ်ဝဲန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤမးနီၤ. ဆိန့ၣ် သးခုစံးဘျုးဘၣ် ကစၢ်ယွၤဘျုးဖှိၣ်မးလီၤ လၢပၢဆှၢဘၣ်ပှၤ လၢပတၢ်ဟဲတဘျီညါအံၤနီၤ, ဒ်ပပာ်လီၤဆိန့ၣ်လီၤ ပတၢ်ဟဲတဘျီညါန့ၣ် ဒီးပဟဲမၤစၢၤဝဲဒၣ် ပှၤဘၣ်ကီဘၣ်ခဲ ပှၤစံၣ်မံဟးဖျိးတအီၣ်ဘၣ်အီဘၣ်ဘၣ်တၢ်ဘၣ် ဒီးပှၤလၢဒိးန့ၢ်ဘၣ် တၢ်ကီတၢ်ခဲလၢ ဘၣ်ထံးဘၣ်ဒိလၢ တၢ်ဒုးတၢ်ယၤလၢထံၣ်တဘျီညါနီၤ. အဃိန့ၣ် ပတၢ်ဟဲဒ်န့ၣ် ပဟဲတုၤဘၣ်လၢပထံၣ်ဘၣ်ပ သုးခိၣ် သုးခိၣ်ဘံထူ အဲၣ်ဘၣ်ပှၤဒီးတူၢ်လိာ်ခီၣ်ဆၢပှၤလၢလၢပှဲၤပှဲၤလီၤ ခီဖျိတၢ်အီၣ်တၢ်အီနီၤ, တူၢ်လိာ်ခီၣ်ဆၢတၢ်နံၤမဲာ်ဒီးပသးခုစံးဘျုးနၤမးလီၤနီၤ. အဃိန့ၣ် ယအဲၣ်ဒိး report ဒ်ကဲနီၤ အဝဲဒၣ်လၢပဝဲဒၣ်ပှၤလုၢ်ပှၤကညီလၢရၤလီၤပချၢဒီဖျၢၣ်လၢသုတၢ်မၤစၢၤသ့ၣ်တဖၣ်န့ၣ် ခဲန့ၣ်ပဟဲဆှၢဝဲဒၣ်တုၤဒၣ်လၢ နလဲၣ် ကရံၣ်နံၣ် ခီဖျိဒၣ်လၢပုၢ်ဖုဘံထူလံ, ဒီးပအဲၣ်ဒိးတဲဘၣ်တၢ်အိၣ်ဖှိၣ်လၢအမၤစၢၤသ့ၣ်တဖၣ်နီၤ, တဖုန့ၣ် တၢ်အိၣ်ဖှိၣ်လၢဟဲမၤစၢၤဒၣ်ကရံၣ်နံၣ်တဘျီညါန့ၣ် ဝဲဒၣ်တၢ်အိၣ်ဖှိၣ် ကါဒၢစံထံနီၤ ကညီဘျၢထံ ခရံာ်ဖိတၢ်အိၣ်ဖှိၣ်န့ၣ် အိၣ်ဝဲဒၣ်လၢ USA လီၤ. အဝဲမၤစၢၤလၢဒၣ်လၢတၢ်အီၣ်တၢ်အီတဘျီညါအံၤလၢ IDP အဂီၢ်နီၤ, ဒီးခံ တၢ်အိၣ်ဖှိၣ်ခံဖုတဖုန့ၣ် ခီဖျိတၢ်အိၣ်ဖှိၣ်လၢကရံၣ်နံၣ်လၢ Brisbane နီၤ, လၢသရၣ်ဒိၣ်စါဒဲ အတၢ်အိၣ်ဖှိၣ်ဖိ ဒီးဆှၢလီၤကျိၣ်ဆှၢလီၤစ့လၢပမၤဒၣ်လၢ IDP အဂီၢ်ဒီးပဆှၢဝဲဒၣ် လၢပဖုဘံထူအိၣ်တနံၤညါနီၤ, ဒီးလၢန့ၣ်တခါဒီးအိၣ်လၢ Hosanna, Hosanna န့ၣ်ဝဲဒၣ်လၢ ကဲဒၣ်ဘျၢထံခရံာ်ဖိ တၢ်အိၣ်ဖှိၣ်ဝဲဒၣ်လၢ Australia နီၤ, ခီဖျိလၢ မုၢ်ခီမံၤ Hosanna, Hosanna မး, အဃိန့ၣ် ပဟဲဆှၢဝဲဒၣ်တုၤလံ, ခဲန့ၣ်ဒ် ပမူပဒါလၢ ပဒိးန့ၢ်ဘၣ်လၢသု ပာ်လီၤပစုန့ၣ် ပဟဲတုၤဘၣ်ဂ့ၤဘၣ်လီၤနီၤ. အဃိန့ၣ် ပသးခုစံးဘျုးနၤဒိၣ်မးလၢတနံၤညါအံၤ ပတၢ်ဟဲန့ၣ်ဟဲဒၣ်ကါခဲလၢာ်န့ၣ် ယဲၢ်ဘ့ၣ်နီၤ, ဒီးယဲၢ်ဘ့ၣ် ဒီးပတီတၢ်ဖိတၢ်လံၤဝဲဒၣ် တၢ်အီၣ်တၢ်အီတဘျုးမံၤ, ဖုစါမ့ၢ်ဂ့ၤ, အံစၢ်မ့ၢ်ဂ့ၤ, ဒီး မၤမၢ်ညၣ်ဒၢ တၢ်ကူတၢ်သိး ဒီးတၢ်အါမံၤကလီၤ ပတဲတလၢဘၣ်လၢပတိၢ်တန့ၢ်ဒံးမး အါမံၤ, အဃိန့ၣ်ဒီး ပသးခုစံးဘျုးဘၣ် ပဝဲဒၣ်ပှၤလၢ ဟီၣ်ခိၣ်ချၢဒီဖျၢၣ်လၢ သုတၢ်အဲၣ်တၢ်ကွံသုမၤစၢၤဘၣ် ပှၤဖှီၣ်ဖိယာ်ဖိနီၤ, ဒီးပသးခုစံးဘျုးသုဒိၣ်မး, အဃိန့ၣ် နၣ်ရံၣ်ဆၢတၢ်ပဟဲတုၤဘၣ်လံ ဒီးပကဟ့ၣ်လီၤဖုဘံထူ ပကလဲၤဃီ မၤစၢၤဝဲဒၣ်ပှၤဘၣ်ကီဘၣ်ခဲလၢစံၣ်မံအဖျီတီဘၣ်န့ၣ်လီၤ. န့ၣ်လၢခံတၢ်ပစံးဘျုးဘၣ်သုဒိၣ်မးလၢနတၢ်မၤစၢၤယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်လီၤ. တၢ်ဘျုး မ့ၢ်တၢ်ဘျုးဒိၣ်မးလၢတနံၤညါအံၤနီၤ, KTG ကရၢခိၣ်သရၣ်နါထၢဖိအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဘၣ်ဃးဒီး တၢ်ဟဲဆှၢဝဲဒၣ်တၢ်အီၣ်တၢ်အီလၢအမ့ၢ်ဝဲဒၣ်အံသၣ် မၤမၢ်ညၣ်ဒၢဟုသးသ့ၣ်တဖၣ် လၢကရံၣ်နံၣ်ဘၣ်ကီဘၣ်ခဲလီၤ. ဒီးခဲခဲအံၤန့ၣ်န့ၣ်နီၤ ပကနုာ်လီၤသံကွၢ်ဝဲဒၣ် ပသုးခိၣ် ဘိၣ်ဘံထူနီၤ အနီၢ်ကစၢ်ဒၣ်ဝဲဘၣ်ဃးဒီး တၢ်အိၣ်သးလၢမုၢ်မဆါတနံၤညါအံၤလၢကရံၣ်နံၣ်ကီၢ်န့ၣ်နီၤ မ့ၢ်တၢ်ကီတၢ်ခဲအိၣ်ဒ်လဲၣ်, ဒီးလၢအလီၢ်အိၣ်လၢပဝဲကညီဖိလၢဟီၣ်ခိၣ်ချၢဒီတဘ့ၣ်န့ၣ်န့ၣ်နီၤ ပကဘၣ်ပာ်ဖှိၣ်မၤသကိးတၢ်ဒ်လဲၣ်န့ၣ်န့ၣ် ဝံသးစူၤ နကပာ်ဖျါထီၣ်န့ၢ်ပှၤတၢ်အိၣ်သးလၢမုၢ်မဆါတနံၤညါအံၤ ဘၣ်ဃးဒီးတၢ်ကီတၢ်ခဲမ့ၢ်ဂ့ၤ တၢ်ဒုးတၢ်ယၤန့ၣ် ဆူၣ်ဒံးလၢ်, မ့တမ့ၢ်တၢ်ဒုးတၢ်ယၤန့ၣ် ကၢ်ဒံးလၢ်, ကၢ်လီၤတစဲးဖိလဲၣ်အဃိန့ၣ်န့ၣ် ဝံသးစူၤ နံၤဒီးဆၢကတီၢ်နၤ ဝံသးစူၤနကတဲဖျါထီၣ်န့ၢ်ပှၤတစဲးဖိနီၤ, ပဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤမးနီၤ. မ့ၢ်တၢ်ဘျုးလီၤ. သုယဲတဲဒ်တၢ်ဘၣ်ဃးလၢပှၤဘၣ်ကီဘၣ်ခဲ အဂ့ၢ်န့ၣ်ဒီး အဆိကတၢၢ်ယစံးဘျုးဘၣ် KTG ကရၢခိၣ် လၢမုၢ်တနံၤန့ၣ် ဟဲထံၣ်သကိးပှၤ အိၣ်ဒီးတၢ်မုၢ်မုၢ်မၢဆှၢ အမဲာ်ညါ KTG အတၢ်မုၢ်လၢ်ကွၢ်စိ ဆူမဲာ်ညါန့ၣ် ဒုးသ့ၣ်ညါပှၤအဃိန့ၣ်ဒီး ကဲထီၣ်တၢ်ဂံၢ်တၢ်ဘါလၢ ယဂီၢ်ဖးဒိၣ်ညါ အမဲာ်ညါ ဟဲဒီး တၢ်မၤစၢၤသ့ၣ်တဖၣ် အဃိန့ၣ်မ့ၢ်တၢ်စံးဘျုးအဒိၣ်အါလီၤနီၤ. ဘၣ်ဃးလၢတၢ်ကီတၢ်ခဲတၢ်အိၣ်သးလၢပထံလီၢ်ကီၢ်ပူၤန့ၣ် မုၢ်မဆါတနံၤဖဲမုၢ်ပှၢ်န့ၣ်နီၤ ဒ်သိးလၢလွဲၢ်ကီၢ်မ့ၢ်ဂ့ၤ ဒံၣ်မီၣ်စိၣ်မ့ၢ်ဂ့ၤ ဃုမံၤလၤ အိၣ်သး မၤလိန့ၣ် ဒူဖိသဝီဖိ အါတက့ၢ်လၢတအိၣ်လၢၤဘၣ်. စံၣ်မံၤအပျီၢ်လဲၣ်လံ အိၣ်ဒၣ်သုး ပယီၤသုးဝဲပသုးဒီး မုၢ်ကိၢ်လီၤမး. အဃိန့ၣ်ဒီး ပထံဖိကီၢ်ဖိလၢအဃ့ၢ်မံၤအဖျိန့ၣ် လၢညိၣ်ကီၢ်န့ၣ် အိၣ်ပှၤလၢအကလီၢ်ညါ ဒီးဝဲပကီၢ်ပူၤ နာ်သက့ ပအိၣ်ဒီး IDP န့ၣ် ယဲၢ်ခါမးနီၤ, ယဲၢ်ခါန့ၣ် ပှၤအိၣ်လၢအကလီၢ်ယဲၢ်, အဃိန့ၣ်ဒီးတၢ်လိၣ်အါကတၢၢ်ဒ်တၢ်အီၣ်တၢ်အီလီၤမးနီၤ, တၢ်အီၣ်တၢ်အီတအိၣ်ဆူၣ်အိၣ်ချ့ အသ့ၣ်ဒိၣ်ကတၢၢ်န့ၣ်တခါန့ၣ်လီၤမးနီၤ. အဃိန့ၣ်ဒီးပစံးဘျုးစံးဖှိၣ်ဘၣ် ပသရၣ်ဖးဒိၣ် တနံၤပထံၣ်အီၤဒီးယန့ၢ်ဂံၢ်န့ၢ်ဘါဖးဒိၣ်ညါ လၢယထံယကီၢ်ယပှၤကလုာ်အဂီၢ် သုးမုၢ်သံၣ်ဘိအဂီၢ် ယန့ၢ် ပတဲလၢပန့ၢ်ကၠိန့ၢ်ကမီၤ ခီဖျိလၢအတၢ်ဟ့ၣ်ဂံၢ်ဘါယၤအဖီခိၣ်မး ဟံးထံအသး ပာ်သးအဖီခိၣ်အဃိန့ၣ်ဒီး ယဂံၢ်ဆူၣ်ဘါဆူၣ်လီၤဖးဒိၣ် တၢ်ဖံးတၢ်မၤလၢယမၤသ့ၣ်တဖၣ်န့ၣ် တမ့ၢ်ထဲ ပဒိးန့ၢ်ထံဖိကီၢ်ဖိအဂီၢ် ပဒိးန့ၢ်သုးမုၢ်သံၣ်ဘိအဂီၢ်ဘၣ်. ပမၤန့ၣ် ပအိၣ်ဒီးပသ့ပသကိး ဒ်သိးဖုဘီဒီးယၤန့ၣ် ဒီပုၢ်ဝဲၢ်လီၤ. တၢ်မၤသကိးဖီခိၣ် ဒီးယံာ်လီၤ. ဝံၤဒီးကလုာ်ဒူၣ်လၢအဖီၣ်စ့ၢ်ကီးဝဲလၢဃၣ်ဃၢၤသ့ၣ်တဖၣ်န့ၣ် ပရ့တံၤရ့သကိး ဒ်သိးလၢ အကဲထီၣ်ပဂံၢ်ပဘါ တနီၤနီၤန့ၣ် မၤစၢၤပှၤလၢ ပတဲလီၤ တၢ်ပီးတၢ်လီ အအိၣ်စ့ၢ်ကီး တနီၤနီၤနာ်က့ တုၤမုၢ်မဆါတနံၤဘၣ် ကဒုးပယီၤန့ၣ် အသးတအိၣ်ဒံးဘၣ်. အိၣ်တနီၤဒံး နာ်သက့ ပှၤတဖုန့ၣ် ပမူပဒါဝဲလၢပဘၣ်ကရၢကရိအီၤ လၢ ကဘၣ်ဒုးလီၤပှီၢ် သကိးဝဲ သုးမီၤစိရိၤတဒူၣ် ဖဲအလီၢ်အိၣ် တၢ်ခဲလၢာ်ဒ်ဂ့ၤတဒ်ဂ့ၤန့ၣ် တၢ်ခဲလၢာ်လၢအိၣ်လၢထံဖိကီၢ်ဖိကဘၣ်ဆၢတဲာ်ဝဲ ကရၢလၢ အဟ့ၣ်ဂံၢ်ဘါ တၢ်လၢအဟ့ၣ်ဂံၢ်ဘါ သုးမီၤစိရိၤယဲန့ၣ် အဃိန့ၣ် အဝဲပကျိၤကျဲဝဲလၢပဘၣ်ဂုာ်ကျဲးစၢးဒီး ကရၢကရိလၢကဘၣ်မၤသကိးတၢ်လၢပှဲၤ အမဲာ်ညါန့ၣ် ပဆိကမိၣ်လၢတၢ်ဒုးခဲအံၤတဘျီန့ၣ်မ့ၢ်တၢ်ဒုးလၢ လၢခံကတၢၢ်လီၤ. ယဲယတၢ်ပာ်သး ယတၢ်သံလၢခံကတၢၢ်လီၤ. တဘျုးလီၤ. မ့ၢ်တၢ်ဘျုးဒိၣ်မးလၢတနံၤညါအံၤနီၤ ပသုးခိၣ် ဘံထူနီၢ်ကစၢ်ဒၣ်ဝဲနီၤ ပာ်ဖျါထီၣ်န့ၢ်ပှၤဘၣ်ဃးဒီးတၢ်အိၣ်သးလၢ ကရံၣ်နံၣ်တနံၤညါအံၤန့ၣ်န့ၣ်နီၤ ပနၢ်ပၢၢ်အရှဲရှဲလီၤ. အဃိန့ၣ်န့ၣ်နီၤ ပတၢ်အိၣ်ကွဲမုာ်ဘၣ်ပဒီပုၢ်ဒီဝဲၢ်လၢဟီၣ်ခိၣ်ချၢဒီတဘ့ၣ် ဘၣ်မနုၤလဲၣ် ကညီဂီၤမ့ၢ်ဂ့ၤနီၤ ကညီ စှီၤဒ်သိးပှၤမ့ၢ်ဂ့ၤန့ၣ် ပမ့ၢ်တၢ်တမံၤဃီလီၤ. ဒီးကလုာ်ဒူၣ်ကိးကလုာ်ဒဲးန့ၣ် ပမ့ၢ်တၢ်တမံၤဃီလီၤနီၤ. ဒီးပတၢ်တူၢ်ဘၣ်စ့ၢ်ကီးတမံၤဃီလီၤ. အဃိန့ၣ်န့ၣ် အလီၢ်အိၣ်လၢပကဘၣ်ဆီၣ်ထွဲလိာ်သး ဟ့ၣ်ဂံၢ်ဘါလိာ်သး ပှၤသးပှၢ်တဲဒၣ် ပုၢ်မံလီၤဃံၤ ဝဲၢ်ဝံၤထီၣ် ဝဲၢ်မံလီၤဃံၤ ပုၢ်ဝံၤထီၣ်နီၤ. အဃိန့ၣ်န့ၣ်နီၤ ပစံးဘျုးဘၣ်က့ၤ ပသုးခိၣ်နီၢ်ကစၢ်ဒၣ်ဝဲပာ်ဖျါထီၣ်န့ၢ်ပှၤ လၢနံၣ်ဒီးဆၢကတီၢ်နၣ်ဝဲအံၤ ဘၣ်ဃးဒီးတၢ်အိၣ်သးန့ၣ်လီၤ. ဒီးပမ်တၢ်ထံတၢ်တီ ကပၢသုဒီးကအံးထွဲကွၢ်ထွဲသုကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုး. အဲၣ်ဒိးတဲတဆံးကဲနီၤ ဒ်ပဖုသုးခိၣ်ဘံထူတဲန့ၣ်လီၤ. IDP လၢကရံၣ်နံၣ်န့ၣ် ဘၣ်စံၣ်မံအဖျီလၢလီၤမး အဃိ ဒုးဆၢဆူဘၣ်ပဒီပုၢ်ဝဲၢ် အိၣ်ချၢဒီဖျၢၣ် လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ လၢပဖံးစ့ၢ်ကီးမၤစ့ၢ်ကီးန့ၣ် စးကၠီလီၤဒ်တဂ့ၤ ပဖီၣ်ဃာ်လီၤစုမၤစ့ၢ်ကီးတၢ် ဒီးပဂုာ်ကျဲးစၢး တုၤလၢပဖီၣ်တၢၢ်ကန့ၢ်ဘၣ်နီၤ ချ့ချ့ ဒ်ဖုဘံထူတဲဒ်ထံၣ်လီၤ ခီဖျိတၢ်ဒုးဘျီကဲ တၢ်ဒုးဆူၣ်ထါလီၤ တဘျီညါအဃိန့ၣ် ပဘၣ်လဲၤထုးဖီၣ်ဃာ်လီၤစုနီၤ စးကၠီလီၤဒ်တဂ့ၤ ဟ့ၣ်ဂံၢ်ဘါလိာ်သးဒီးဖီၣ်ဃာ်လီၤစုမၤစ့ၢ်ကီးတၢ်လၢတၢ်ဖံးတၢ်မၤ ဒ်သိးပကတုၤဖီၣ်ထုးချ့ချ့န့ၣ် အိၣ်ဒၣ်လၢပှၤကညီ ပဖီၣ်ဃာ်လီၤစုမၤစ့ၢ်ကီးတၢ် အိၣ်ဒိၣ်ဂ့ၤစှၤဂ့ၤ ပဖီၣ်ဃာ်လီၤစုဆှၢလီၤမၤစ့ၢ်ကီးတၢ်နီၤ အန့ၣ်ပတၢ်လိၣ်အစပာ်တၢၢ်လီၤ လၢနၣ်ရံၣ်ဆၢကတီၢ်လီၤ. ဒီးပသးခုပစံးဘျုးပဖုဒိၣ်မးလၢဝဲ ပဟဲအိၣ်ဒီးအဲၣ်ဘၣ်ပှၤတူၢ်လိာ်ဟီၣ်ဆၢလၢလၢပှဲၤလီၤ. ပသးခုစံးဘျုးအီၤဒိၣ်မး. အဃိန့ၣ် ဒ်ဝဲဒၣ် KTG လၢပကီၢ်ကၠီၣ်တဲၣ်န့ၣ် ပဂုာ်ကျဲးစၢး ဖီၣ်ဃာ်လီၤစု ဒီးတၢ်အိၣ်ဖှိၣ်တဖုတဖုနီၤ ပထံၣ်လၢ TKBC မ့ၢ်ဂ့ၤ တနီၤန့ၣ်ဟဲ ဖီၣ်ဃာ်လီၤစုဒီး KTG လံ. အဃိန့ၣ်ဒီး ပသးခုဒိၣ်မး ပဖီၣ်ဃာ်လီၤစုမၤစ့ၢ်ကီးတၢ်နီၤ သုမ့ၢ်တနၢ်ပၢၢ်အကျိၤန့ၣ် စံးကွၢ်ဘၣ်စ့ၢ် ဒီးစံးကွၢ်ဝဲဒၣ်ဖုဘံထူစ့ၢ်လၢတၢ် IDP အဂီၢ်မ့ၢ်ဂ့ၤ လၢသုးအကျိၤမ့ၢ်တၢ်လိၣ်ဘၣ်တကျိၤကျိၤန့ၣ် စံးကွၢ်ဘၣ်စ့ၢ်န့ၣ်လီၤ. တၢ်ဘျုးဒိၣ်မးလီၤနီၤ. တနံၤညါအံၤန့ၣ်နီၤ ပတၢ်အိၣ်ပာ်ဖျါထီၣ်ဝဲဒၣ် ပကညီဖိလၢဟီၣ်ခိၣ်ချၢဒီတဖျၢၣ်နီၤ အဝဲသ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီးသူၣ်အိၣ်သးအိၣ်ဒီး ထွဲလီၤဝဲတၢ်တိစၢၤမၤစၢၤသ့ၣ်တဖၣ်နီၤ ဒီးတနံၤညါအံၤန့ၣ်န့ၣ် ပဟဲဆှၢဝဲဒၣ်တၢ်အီၣ်တၢ်အီနီၤ ဒီး ဒုၣ်ဒၢညၣ်ဒၢမၤမါသ့ၣ်တဖၣ် ဒီး ဟဲဆှၢဝဲတုၤဖဲ ပသုးခိၣ်ဘံထိ ဘံထိအိၣ်ဝံၤဒီး ပသုးခိၣ်အနီၢ်ကစၢ်ဒၣ်ဝဲ ကကွၢ်ရဲၣ်ကျဲၤဆှၢက့ၤဝဲနီၤ. ပစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ် လၢယိၤကီၢ်မ့ၢ်ဂ့ၤ လၢထံချၢကီၢ်ချၢကိးဒံနီၢ်ဂၤဒဲး အဝဲသ့ၣ်ပာ်ဖှိၣ်မၤသကိးတၢ်ဒီး ဖဲလီၤတၢ်တိစၢၤမၤစၢၤသ့ၣ်တဖၣ်န့ၣ် ဒီးပစံးဘျုးဘၣ်စ့ၢ်ကီး ပတံ တံလါနီၤ လၢအအိၣ်ဝဲဒၣ်လၢအိၣ်ဖၠၣ် အဝဲဆှၢဃီၤတၢ်တိစၢၤမၤစၢၤလၢယစုပူၤ ဒီးခဲအံၤန့ၣ် ပပှ့ၤဝဲဒၣ်ဟုသး ဒီးပဟဲကၠီၣ်ဝဲဒၣ်လၢ ကရံၣ်နံၣ်ဘၣ်ကီဘၣ်ခဲလီၤနီၤ. ဒီးခဲအံၤန့ၣ်န့ၣ် ပပာ်လီၤက့ၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်လံနီၤ. ဒီးပပာ်လီၤဝံၤဒီး ပကက့ၤကဒါက့ၤလၢပတၢ်အိၣ်တၢ်ဆိး ဒီးပစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ် လၢသူၣ်အိၣ်သးအိၣ်ဒီးတိစၢၤမၤစၢၤတၢ်ကိးဒံနီၢ်ဂၤဒဲးလီၤ. မ်တၢ်ထံတၢ်တီကအိၣ်ဒီးသု ကကွၢ်သု ဒီးကဟ့ၣ်သုတၢ်ဂံၢ်တၢ်ဘါ ဒီးပကမၤသကိးတၢ်တုၤလၢ တၢ်မၤနၢၤဖီတၢၣ်တစုမ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်အဒိၣ်အါလီၤ. တၢ်ဘျုး.